လၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တနၤညါ ယအိၣ်ဒီးတၢ်ကစီၣ်တခါ ဘၣ်ဃးဒီးလၢသိအတၢ်ဂ့ၢ်အတၢ်ကျိၤ, တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ ကမကီၢ်ခး အတၢ်ပာ်ဖျါ တဲဝဲဒၣ်လၢမုၢ်ဃ့လီၤ 6 နၣ်ရံၣ် အမံးနံး 30 တနံၤညါအံၤန့ၣ် ပှၤဘၣ်မူဘၣ်ဒါတဘျုးကပၤ ဖီၣ်လိာ်သးစု ဒီးလဲၤလီၤဝဲဒၣ်ဆူတၢ်လီၢ်တတီၤ လၢအမ့ၢ်ဝဲဒၣ် บ้านท่าอาด หมู่ 3 ตำบลท่าสายลวด อำเภอแม่สอด จังหวัดตาก လၢတၢ်ကကီၢ်ရ့ၣ် လၢဝ့ၢ်မဲၢ်ဆီးတကပၤ လဲၤလီၤဝဲဒၣ်ဖဲန့ၣ် လဲၤထံၣ်ဝဲဒၣ်မီၢ်တကါတီသိတခိၣ် အဟဲဝဲဒၣ်လၢစၤရဘူရံတကပၤ, မီၢ်တကါတခိၣ်န့ၣ် အနီၣ်ဂံၢ်န့ၣ် 731146 ပတုာ်ဝဲဒၣ်လၢသူမှဲနံၤလၢယိၤကီၢ်တကပၤန့ၣ်, ဒီးထံၣ်ဝဲဒၣ်ပှၤနီၣ်ကါတဂၤလၢအမ့ၢ်ဝဲဒၣ် နၢစံး ဒီးပှၤကီၢ်ပယီၤတဂၤ အမံၤလၢ နၢနၢ ပှၤကီၢ်ပယီၤတဂၤန့ၣ် အပှၤဝဲန့ၣ် အမူဒါန့ၣ် ဘၣ်ဒီးဘၣ်ဃးဒီးလၢပှၤရဲၣ်တၢ်ကျဲၤတၢ်တကပၤ ဒီးတုၤလၢပၢၤကီၢ်လဲၤတုၤဖဲန့ၣ်ဘျီဒီး ပၢၤကီၢ်န့ၣ် ဃ့ကွၢ်ဝဲဒၣ်အမီၢ်တကါတခိၣ်န့ၣ်မး, မ့ၢ်နသုဟဲတီသိဧါ ယကန့ၣ်မး ပၢၤကီၢ်လဲၤထီၣ်ကွၢ်လီၤ, ပၢၤကီၢ်ထံၣ်ဝဲဒၣ် သိန့ၣ် ပှၤနီၣ်ကါတဂၤန့ၣ် တဲဝဲဒၣ်အလံာ်န့ၣ်ခံကလး, အဝဲမ့ၢ်ဝဲဒၣ်သိ diesel, diesel တမ့ၢ်လၢ ဘဲစံ ဘၣ် diesel တကပၤ အလံာ်န့ၣ်ခံကလး လၢပှဲၤပှဲၤလီၤ တမူတကိးသ့ၣ်, တုၤလၢပၢၤကီၢ်ထံၣ်သိကန့ၣ်ဘျီဒုး ပၢၤကီၢ်န့ၣ် ဘၣ်ဃ့ကွၢ်လံာ်လဲၢ်လီၤ, ဘၣ်ဃးလၢတၢ်ဆှၢထီၣ်ဆှၢလီၤတၢ်န့ၣ်, ပၢၤကီၢ်ဃ့ကွၢ်ဘျီဒုး အတၢ်တအိၣ်ဘၣ် အဝဲန့ၣ်လီၤတံၢ်လံ တမူတကိးသ့ၣ်, တုၤလၢပှၤဃ့ကွၢ်နလံာ်လဲၢ် နလံာ်လဲၢ်တအိၣ်ဘၣ်ဒုး လီၤတံၢ်လံ, အဝဲန့ၣ်ဒုး ကမၣ်ပၢပၢလီၤ, ဒီးဖဲန့ၣ်ဝံၤန့ၣ်ယါ ပၢၤကီၢ်တဲဝဲဒၣ် ဖဲတၢ်လီၢ်တတီၤန့ၣ် ထံၣ်ဝဲဒၣ်စ့ၢ်ကီးသိဖိန့ၣ် ဒီဒူၣ်ဒီထၢညါ ရဲၣ်လီၤသးန့ၣ် တတဂၤဘၣ်, အိၣ်ညီလၢအကယၤညါဒီး သိဖိသ့ၣ်တဖၣ်န့ၣ် ပၢၤကီၢ်တဲဝဲဒၣ်ဘၣ်ဒီး ကမ့ၢ်သိဖိလၢဘၣ်တၢ်ကတဲာ်ကတီၤပာ်ဃာ်ထီၣ်ဝဲဒၣ်မး, လၢကဟံးန့ၢ်သိလၢကါဖးဒိၣ်တခိၣ်န့ၣ် အလီၢ်ခံ ဝံၤလီၤန့ၣ် ဟဲဘိလီၤပှဲၤထီၣ်, မ့ၢ်ဝံၤလီၤန့ၣ် ကဆှၢဃီၤဝဲဒၣ်ဆူကီၢ်ပယီၤတကပၤ အဝဲန့ၣ်ကမၣ်လၢာ် တမူတကိးသ့ၣ်, သိအလံာ်ခံကလးလၢ diesel အသိယဲၢ်န့ၣ် နၤဃုတဘၣ်ကြီကြီဘၣ်လၢဝ့ၢ်မဲၢ်ဆီးပူၤခဲခဲအံၤန့ၣ် လၢာ်ကွ့ၢ်ကွ့ၢ်လီၤ. နမ့ၢ်ဟဲပျၢ်လီၤလၢသိစဲ လၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် ပှၤမၢတဖီၣ်လီၤနီတဂၤဘၣ် တမူတကိးသ့ၣ်. ယဆိကမိၣ်သး တၢ်ရဲၣ်တၢ်ကျဲၤတဘျီညါအံၤဒီး ကဘၣ်အိၣ်ဒီးပှၤခိၣ်ဒိၣ်နၢ်လဲၢ်တဂၤဂၤ အိၣ်လၢအလီၢ်ခံမး, အဝဲန့ၣ်ယတၢ်ဆိကမိၣ်မး တမူတကိးသ့ၣ်နီၤ. ဝံၤလီၤဒီးပၢၤကီၢ်ဒုး ဒ်သိးအမူဒါန့ၣ်လီၤ. တုၤလၢပှၤသံဒိးသံကွၢ်နၤ နလံာ်လဲၢ်တအိၣ်ဘၣ်, သိသ့ၣ်တဖၣ်အံၤန့ၣ် နတလီၤဘၣ်စ့ၢ်ကီးတၢ်ခိတၢ်သွဲစ့ၢ်ကီးဘၣ်. အဝဲန့ၣ်ဒုး ပၢၤကီၢ်အမူဒါဒုး အိၣ်ဝဲဒၣ်တခါလၢ ဘၣ်ဖီၣ်ကွံာ်နၤန့ၣ်လီၤ. ပှၤခံဂၤန့ၣ် ပှၤဖီၣ်ခံဂၤလၢာ်လီၤ. ပှၤဖီၣ်ဘျီဒုး ပှၤဟ့ၣ်လီၤတၢ်ကမၣ်လၢပှဲၤပှဲၤလီၤ ဘၣ်ဃးဒီးလၢတၢ်ဆါခူသူၣ်အီၣ်သိ ဒီးပၢၤကီၢ်န့ၣ် တဲဝဲဒၣ်ကဘၣ်လူၤဃုအါထီၣ်ဒံး, မ့ၢ်မတၤတဂၤမၢ်က့လဲၣ် လၢတၢ်ကဆှၢအီၣ်သိတဘျီညါအံၤန့ၣ်, အဝဲမ့ၢ်တၢ်ကစီၣ်ဖုၣ်ကိာ်မူကိးသ့ၣ်, တၢ်ဘျုး.